အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤ. ပူဖိတယုၢ်ဒုးဘၣ်ဃးဝဲဒၣ်ဒီး ဖိသၣ်ပိာ်ခွါဖိတဂၤ ဘၣ်တနံၤဖဲအဝဲလဲၤမၤတၢ်လၢစံာ်ပျီပူၤအခါန့ၣ် အဝဲဟဲက့ၤဒီးထံၣ်ဝဲဒၣ်ထွံၣ်ဖိဆံးဆံးဖိတဒုန့ၣ်လီၤနီၤ. ဒီးဖဲန့ၣ်ဝံၤ အနီၢ်ကစၢ်န့ၣ်ဟဲက့ၤကၠီၤဝဲဒၣ်ထွံၣ်ဖိတဒုလၢအဟံၣ်ဒီး ဟဲက့ၤဘုၣ်ဝဲဒၣ်န့ၣ်လီၤ. ဒီးလၢခံကတၢၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲပကလဲၤကနၣ်သကိး, ဒီးတချုးလၢပလဲၤကနၣ်ဒံးဝဲဒၣ်ပူဖိတယုၢ်ဒံးဘၣ်အခါန့ၣ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ တဂၤတlike, တဂၤတshare မ့တမ့ၢ်အတခီ တဂၤတcommentဘၣ်ဆိနီၤ. တၢ်စံးဝဲဒၣ်တဘျီ, သဝီဖိအိၣ်ဝဲဒၣ်တဖျၢၣ်နၤဧၢ, သဝီဖိတဖျၢၣ်အံၤန့ၣ် ကဲဝဲဒၣ်သဝီဖိလၢအဃံအလၤဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် သဝီဖိတဖျၢၣ်အံၤအိၣ်သူၣ်လီၤသးလၢထံကျိကပၤဒီးဖျါဃံဖျါလၤဝဲဒၣ်ဒိၣ်မးန့ၣ်လီၤ. ဆၢကတီၢ်ဖဲမုၢ်ဟဲထီၣ်မ့ၢ်ဂ့ၤ, မုၢ်လီၤနုာ်မ့ၢ်ဂ့ၤ, နမ့ၢ်အိၣ်ဝဲဒၣ်လၢသဝီခိၣ်ထီၣ်ဒီးနမ့ၢ်ကွၢ်လီၤဝဲဒၣ်လၢထံကျိပူၤန့ၣ် စူၤခ့သ့ၣ်တဖၣ်န့ၣ်ဖျါဂ့ၤဒိၣ်မးန့ၣ်လီၤနီၤ. လၢတၢ်န့ၣ်အဃိ သဝီဖိတဖျၢၣ်အံၤန့ၣ် ပှၤပာ်ပနီၣ်ဝဲဒၣ်လၢကဲဝဲဒၣ်သဝီတဖျၢၣ်လၢ အဃံအလၤဒိၣ်ကတၢၢ်န့ၣ်လီၤနီၤ. ဒီးလၢသဝီဖိတဖျၢၣ်အံၤအပူၤ ဖိသၣ်ပိာ်ခွါဖိအိၣ်တဂၤ, ပကိးဝဲဒၣ်အမံၤလၢစီၤဘူၣ်ဂ့ၤန့ၣ်လီၤ. စီၤဘူၣ်ဂ့ၤန့ၣ် အမိၢ်ဒီးအပၢ်သံသဒၣ်ကွံာ်အီၤလၢအနီၢ်ဆံးခါလံန့ၣ်လီၤနီၤ. ဒီးအခဲအံၤအနီၢ်ကစၢ်ဒုး အိၣ်ဝဲဒၣ်ဒီးအဖံသးဘိတဂၤန့ၣ်လီၤ. ဒီးမ့မ့ၢ်လၢအဖံဒုးခဲအံၤအသးပှၢ်ထီၣ်ဝဲဒၣ်ဖးဒိၣ်လံန့ၣ်လီၤနီၤ. ဒီးစီၤဘူၣ်ဂ့ၤန့ၣ် တနံၤဒီးတနံၤန့ၣ် အနီၢ်ကစၢ်န့ၣ် ကဂၢၢ်ကျၢၤစၢၤမၤစၢၤဝဲဒၣ်အဖံသပှၢ်ပှၢ်န့ၣ်လီၤ. ဒီးမ့မ့ၢ်လၢအဝဲသ့ၣ်အဟံၣ်အဃီဒုး ကဲဝဲဒၣ်ဟံၣ်သ့ၣ်ဘၣ်ယိယိဖိ ဒီးလီၢ်လံၤဖီဃးလံန့ၣ်လီၤ. တဒိၣ်တထီဒီးတဖျါဝဲဒၣ်ဃံလၤလီၤဂာ်ဝဲဒၣ်ဒ်သိးပှၤသဝီဖိလၢ အဂုၤအဂၤသ့ၣ်တဖၣ်န့ၣ်အဟံၣ်အဃီဘၣ်နီၤ. သနာ်က့ အဝဲသ့ၣ်ဒီဖံလံၤခံဂၤအံၤန့ၣ် တုၤဒၣ်လဲာ် အတၢ်အိၣ်မူကဖီၣ်ကယာ် ကျိၣ်စ့တအိၣ်ဘၣ်သနာ်က့ အဝဲသ့ၣ်အတၢ်အိၣ်မူပူၤန့ၣ် အိၣ်ဒီးတၢ်သူၣ်ဖှံသးညီထီဘိန့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် စီၤဘူၣ်ဂ့ၤဒီးအဖံန့ၣ်ကပိာ်လိာ်သးခံဒီးလဲၤဝၢ်လီၤဝဲဒၣ်လၢစံာ်ပျီပူၤဒီး လဲၤသူၣ်ဘုသူၣ်ဟုန့ၣ်လီၤနီၤ. ဒီးမ့မ့ၢ်လၢအဖံဒုး ကတဲဝဲဒၣ်စီၤဘူၣ်ဂ့ၤန့ၣ်လီၤ. စီၤဘူၣ်ဂ့ၤဧၢ, တဘျီလၢ်လၢ်ဖဲနမ့ၢ်တဲဒၣ်ဒီးအသူၣ်က့သးပှၢ်မ့ၢ်ဂ့ၤ, ပှၤသ့ၣ်တဖၣ်လၢအသးနံၣ်မ့ၢ်အါန့ၢ်နၤမ့ၢ်ဂ့ၤန့ၣ်, နကဘၣ်ယူးယီၣ်ပာ်ကဲအဝဲသ့ၣ်ဒီး တဲဒၣ်ဒီးအဝဲသ့ၣ်လၢတၢ်စံးတၢ်ကတိၤလၢအမုာ်နီၤ. ဒီးလၢနတၢ်အိၣ်မူပူၤန့ၣ် နကဘၣ်အိၣ်ဝဲဒၣ်ဒီး တၢ်သူၣ်ကညီၤသးကညီၤန့ၣ်လီၤ. အဖံန့ၣ် ထီဘိန့ၣ်ကသိၣ်သီဝဲဒၣ်စီၤဘူၣ်ဂ့ၤကဲအံၤန့ၣ်လီၤ. မ့မ့ၢ်လၢစီၤဘူၣ်ဂ့ၤဒီး တဘျီလၢ်လၢ်ဖဲအဝဲမ့ၢ်လဲၤဝဲဒၣ်လၢသဝီပူၤမ့ၢ်ဂ့ၤ, လဲၤကတိၤဝဲဒၣ်ဒီးပှၤဂုၤပှၤဂၤသ့ၣ်တဖၣ်န့ၣ်မ့ၢ်ဂ့ၤ, အနီၢ်ကစၢ်န့ၣ် ကယူးယီၣ်ပာ်ကဲဝဲဒၣ် ပှၤဂုၤပှၤဂၤသ့ၣ်တဖၣ်န့ၣ်လီၤဂာ်ဝဲဒၣ်ဒ်သိးအဖံန့ၣ် သိၣ်သီဒီးတဲအီၤအသိးန့ၣ်လီၤနီၤ. ဘၣ်တနံၤ စီၤဘူၣ်ဂ့ၤအဖံန့ၣ် တူၢ်ဘၣ်ဝဲဒၣ်လၢအခိၣ်သၣ်ဃံတကံဝဲဒၣ်တစဲးတစဲးန့ၣ်လီၤ. အဃိန့ၣ်တနံၤညါအံၤ အနီၢ်ကစၢ်န့ၣ်တဲဝဲဒၣ်စီၤဘူၣ်ဂ့ၤန့ၣ်လီၤနီၤ. တၢ်လံၤခွါဧၢ, တနံၤညါအံၤ ဖံတူၢ်ဘၣ်တမုာ်အါဘၣ်နၤ. အဃိန့ၣ်နမ့ၢ်လဲၤမၤတၢ်လၢစံာ်ပျီပူၤန့ၣ် လဲၤတဂၤကဲလံနီၤ. နဖံတလဲၤဘၣ်နီၤ, အဖံန့ၣ်တဲအီၤ. မ့မ့ၢ်လၢစီၤဘူၣ်ဂ့ၤဒီးသ့ၣ်ညါဝဲဒၣ်န့ၣ်လီၤ. လၢတနံၤညါအံၤ အဖံန့ၣ်အိၣ်တဆူၣ်အါဘၣ်နီၤ. ဘၣ်မနုၤဃိလဲၣ်န့ၣ် လၢဂီၤခီဂီၤဂီၤ စီၤဘူၣ်ဂ့ၤဖီမ့ၤဖီထံဝံၤ, အဖံန့ၣ်ဂဲၤဆၢထၢၣ်တအီၣ်မ့ၤဘၣ်. မ့မ့ၢ်တခီလဲၤချီထီၣ်ဝဲဒၣ်မ့ၤချီဒီးအီၣ်မ့ၤချီန့ၣ်လီၤ. အဃိန့ၣ်ဖဲအံၤစီၤဘူၣ်ဂ့ၤန့ၣ်တဲဝဲဒၣ်အဖံန့ၣ်လီၤနီၤ. တဘၣ်နီတမံၤဘၣ်ဖံဧၢ, တနံၤညါအံၤနလဲၤမၤတၢ်မ့ၢ်တကဲဘၣ်န့ၣ် ယကလဲၤဒၣ်ဝဲ ထဲတဂၤဧိၤန့ၣ်လီၤ. ဒီးတနံၤညါတလိၣ်ဖံတၢ်မၤတၢ်လၢအဂုၤအဂၤဘၣ်, လဲၤထဲးဘုထဲတခါဧိၤအဃိန့ၣ်, တၢ်ကီတၢ်ခဲလၢ ယဂီၢ်တအိၣ်ဘၣ်နီၤ, အဝဲတဲဝဲဒၣ်အဖံ. ဝံၤဘျီန့ၣ် အဝဲဟံးထီၣ်ဝဲဒၣ် အဃဲၤဖိဒီး အထၢၣ်ဖိဆံးဖိတဖျၢၣ်ဒီးလဲၤဝဲနုာ်လီၤဝဲဒၣ်လၢစံာ်ပျီပူၤဒီးလဲၤမၤတၢ်န့ၣ်လီၤနီၤ. ဒီးဖဲန့ၣ်အခါစီၤဘူၣ်ဂ့ၤန့ၣ် ထဲးဝဲဒၣ်ဘုသ့ၣ်တဖၣ်န့ၣ်ဒီးပာ်ဖှိၣ်ပှၤဝဲဒၣ်တပူၤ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 န့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိလၢဟဲမၤတၢ်လၢစံာ်ပျီဂုၤဂၤသ့ၣ်တဖၣ်န့ၣ် တုၤဖဲထံၣ်ဝဲဒၣ်စီၤဘူၣ်ဂ့ၤထဲးဘုအခါန့ၣ် စံးဝဲဒၣ်န့ၣ်လီၤ. စီၤဘူၣ်ဂ့ၤဧၢ, ဒီးတနံၤညါအံၤ နဟဲမၤတၢ်တဂၤလၢ်, နဖံမၢ်နီၤ. ဖဲန့ၣ်စီၤဘူၣ်ဂ့ၤန့ၣ်တဲဝဲဒၣ် အီ, တနံၤညါအံၤ ယဖံန့ၣ်အိၣ်တဆူၣ်အါဘၣ်အဃိန့ၣ် ယဟဲမၤတၢ်ထဲတဂၤဧိၤန့ၣ်လီၤ. ဒီးလၢမုၢ်ဆါခါ ပျဲတုၤတၢ်ဆၢကတီၢ်ဘၣ်ဝဲဒၣ်လၢ အီၣ်မ့ၤအီထံအခါန့ၣ် စီၤဘူၣ်ဂ့ၤန့ၣ် ဖဲန့ၣ်အဝဲလဲၤဘီၣ်လီၤဝဲဒၣ်အမ့ၤဘိၣ်ဖိတဘိၣ်န့ၣ်ဒီး ဆ့ၣ်နီၤအီၣ်ဝဲဒၣ်လၢစံာ်ပျီပူၤထဲတဂၤဧိၤန့ၣ်လီၤနီၤ. ဒီးလၢဟါလီၤခီ ခီဖျိလၢမုၢ်ကလီၤနုာ်အဃိန့ၣ် အဝဲဘၣ်ဟဲက့ၤလၢဟံၣ်န့ၣ်လီၤနီၤ. သနာ်က့ဖဲအဝဲဟဲက့ၤဝဲဒၣ်လၢကျဲအခါန့ၣ် အိၣ်အဝဲနၢ်ဟူဝဲဒၣ်ထွံၣ်ဖိတဒုအကလုၢ်နၤဧၢ လၢကပီၤကျါန့ၣ်, ဒီးအဝဲကနၣ်ထံတၢ်တစိၢ်ဖိဒီးဆိကမိၣ်ဝဲဒၣ်လၢသးပူၤ, ဒီးတၢ်တခါအံၤကဲမနုၤကလုၢ်လဲၣ်နီၤ. သ့ၣ်ညါဝဲဒၣ်လံ, ကဲဝဲဒၣ်ထွံၣ်ဖိန့ၣ်လီၤနီၤ. အဃိန့ၣ် အဝဲလဲၤဝဲဒၣ်ဒီးလဲၤကွၢ်ဝဲဒၣ်န့ၣ်လီၤ. ဖဲအဝဲအိးထီၣ်ကွၢ်ဝဲဒၣ်လၢကပီၤပူၤအခါန့ၣ် ထံၣ်ဝဲဒၣ်လၢထွံၣ်ဖိဆံးဆံးဖိတဒု အိၣ်ထဲအဃံဒီးအဘ့ၣ်န့ၣ်လီၤနီၤ. ဒီးခီဖျိလၢမူခိၣ်စူၤဒီးအမိၢ်ပှၢ်န့ၣ်ဘၣ်ကၠီၣ်ဝဲဒၣ်အဃိန့ၣ် အမိၢ်ပှၢ်န့ၣ်တနီၤဝဲဒၣ်ဒီဒု. ဖဲအံၤစီၤဘူၣ်ဂ့ၤန့ၣ် သူၣ်ကညီၤသးကညီၤဘၣ်ဝဲဒၣ်ထွံၣ်ဖိတဒုအံၤဒီး အဝဲကၠီၤထီၣ်ဝဲဒၣ်ဒီးစံးဝဲဒၣ်န့ၣ်လီၤ. ဒီးထွံၣ်ဖိတဒုအံၤ နမိၢ်လဲၤဖဲလဲၣ်, နအိၣ်ဖဲအံၤဖဲအံၤတဒုလၢ်. အါ တၢ်မၤတခိၣ်အံၤတပ့ၢ်ဘၣ် တပ့ၢ်ဘၣ်နီၤ, ယကဘၣ်က့ၤကၠီၤလၢဟံၣ်န့ၣ်လီၤ. အဃိန့ၣ် အဝဲဟးက့ၤကၠီၤဝဲဒၣ်လၢဟံၣ်ဒီးဆိကမိၣ်ဝဲဒၣ်လၢကဘုၣ်န့ၣ်လီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ် အဖံန့ၣ်ထံၣ်ဝဲဒၣ်လၢစီၤဘူၣ်ဂ့ၤန့ၣ် ဟဲက့ၤကၠီၤဝဲဒၣ်ထွံၣ်တဒုဒီး အဝဲစံးဝဲဒၣ်န့ၣ်လီၤ. ဘူၣ်ဂ့ၤဧၢ, ဒီးထွံၣ်ဖိတဒုအံၤ နလဲၤမၤန့ၢ်ဖဲလဲၣ်, နလဲၤအီၣ်ဟုၣ်န့ၢ်ပှၤဂုၤပှၤဂၤတၢ်ဝဲနီၤ. စီၤဘူၣ်ဂ့ၤန့ၣ်ဒီး တမ့ၢ်ဘၣ် ဖံ တမ့ၢ်ဘၣ်, ထွံၣ်ဖိတဒုဖဲယဟဲက့ၤလၢကျဲအခါန့ၣ် ယထံၣ်ဝဲဒၣ်လၢအိၣ်ဝဲဒၣ်လၢကပီၤပူၤဒီး ယသူၣ်ကညီၤသးကညီၤဘၣ်အီၤအဃိန့ၣ် ယဟဲက့ၤကၠီၤဝဲဒၣ်န့ၣ်လီၤ. ယဆိကမိၣ်န့ၣ် ယကဘုၣ်အီၤန့ၣ်လီၤ. ဖဲန့ၣ်အဖံန့ၣ်ကွၢ်လီၤဝဲဒၣ်ဒီးထွံၣ်ဖိတဒုအံၤ ပှၢ် အဆူၣ်သ့ၣ်တဖၣ်န့ၣ်ဂ့ၤမးနီၤ ဝါဒီဒု. ဝံၤလီၤန့ၣ်တဲဝဲဒၣ်စီၤဘူၣ်ဂ့ၤန့ၣ်လီၤ. တၢ်လံၤခွါဧၢ, တိၢ်န့ၢ်ဃာ်နီၤ, နမ့ၢ်အဲၣ်ဒိးဘုၣ်ဝဲဒၣ်ထွံၣ်ဖိတဒုအံၤန့ၣ် နဘုၣ်သ့န့ၣ်လီၤ. သနာ်က့ပျဲတုၤနမ့ၢ်ဘုၣ်ဒီးနမ့ၢ်ကွၢ်ထွဲဒီး နမ့ၢ်ပာ်ဝဲဒၣ်လၢဟံၣ်ပူၤလံန့ၣ် နကဘၣ်အဲၣ်ဝဲဒၣ်ထွံၣ်ဖိတဒုအံၤ လီၤဂာ်ဝဲဒၣ်ဒ်သိးနဒီပုၢ်ဝဲၢ်တဂၤအသိးန့ၣ်လီၤ. အခီပညီဒီး စီၤဘူၣ်ဂ့ၤမ့ၢ်ဘုၣ်ဝဲဒၣ်ထွံၣ်ဖိတဒုအံၤန့ၣ် ကဘၣ်ပာ်ဝဲဒၣ်ထွံၣ်ဖိတဒုလီၤဂာ်ဝဲဒၣ်ဒ်သိးကဲဝဲဒၣ်ဟံၣ်ဖိဃီဖိန့ၣ်လီၤနီၤ. ပှၢ်ဖဲစီၤဘူၣ်ဂ့ၤန့ၣ်သးခုရၣ်နီၤ, လၢအဖံန့ၣ်ဟ့ၣ်အီၤခွဲးဒီးအဝဲ ဘုၣ်ဝဲဒၣ်ထွံၣ်တဒုလၢဟံၣ်ပူၤန့ၣ်အဃိန့ၣ် အနီၢ်ကစၢ်န့ၣ်ကျဲၤကျါလီၤဝဲဒၣ်ခိၣ်ဒီးတဲဝဲဒၣ်, မ့မ့ၢ်ဖံ, ယအၢၣ်လီၤနၤန့ၣ်လီၤ. ယကကွၢ်ထွဲဝဲဒၣ်ထွံၣ်ဖိတဒုဒီး ယကဘုၣ်အီၤဒီးယကပာ်အီၤဒ်သိးကဲဝဲဒၣ် ယဒီပုၢ်ဝဲၢ်တဂၤအသိးန့ၣ်လီၤ. ဖဲန့ၣ်ဝံၤ အနီၢ်ကစၢ်န့ၣ် လဲၤကၠီၤဝဲဒၣ်ထွံၣ်ဖိတဒုလၢတၢ်ကဖးထံးဒီး ဖှါနွံဝဲဒၣ် အမိၢ်ပှၢ်န့ၣ်လီၤနီၤ. ဝံၤလီၤန့ၣ်ပၢၢ်လီၤဝဲဒၣ်ဒီး ကးဘၢလီၤဝဲဒၣ်တၢ်ကံးညာ်န့ၣ်လီၤ. ပှၢ်မ့မ့ၢ်လၢထွံၣ်ဖိတဒုအံၤဒီး နီၢ်ကစၢ်န့ၣ်တနီၤဒီဒုနီၤ. ပျဲတုၤစီၤဘူၣ်ဂ့ၤဒုးလၢာ်ဒီး တၢ်ကံးညာ်တထံဃီန့ၣ် တူၢ်ဘၣ်ဝဲဒၣ်မုာ်အံၤမးနီၤ. ဘၣ်သ့ၣ်သ့ၣ်တဲဒၣ်မ့ၢ်သ့ဒီးကတဲဝဲဒၣ်စီၤဘူၣ်ဂ့ၤလၢတၢ်ဘျုးဒိၣ်မးန့ၣ်လီၤ. ဖဲန့ၣ်စီၤဘူၣ်ဂ့ၤန့ၣ် အဝဲလဲၤလီၤဝဲဒၣ်လၢဖၣ်ပူၤဒီးလဲၤမၤန့ၢ်ဝဲဒၣ် မ့ၤဒီးပုၢ်န့ၢ်လီၤဝဲဒၣ်ထံဒီးဒုးအီၣ်ဝဲဒၣ်ထွံၣ်ဖိတဒုအံၤန့ၣ်လီၤ. ဒီးလၢခံတဂီၤဖဲ စီၤဘူၣ်ဂ့ၤနီၣ်ထီၣ်သးလၢဂီၤဂီၤသီသီအခါန့ၣ် အဝဲလဲၤဝဲဒၣ်လၢတၢ်ကပၤထံးဒီးလဲၤကွၢ်ဝဲဒၣ်ထွံၣ်ဖိတဒုအံၤန့ၣ်လီၤနီၤ. ဒီးဖဲန့ၣ် အဝဲတထံၣ်ဝဲဒၣ်ထွံၣ်ဖိနၤဧၢ, ဆိကမိၣ်ဒၣ်ဒီးထွံၣ်ဖိတဒုမ့ၢ်လဲၤဖဲလဲၣ်. ဝံၤလီၤန့ၣ် အဝဲဟးဃုဝဲဒၣ်ဒီး လဲၤထံၣ်ဝဲဒၣ်ထွံၣ်ဖိတဒုအိၣ်ဝဲဒၣ်လၢဖၣ်ပူၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အထွံၣ်ဖိတဒုတဘျီညါအဂ့ၢ်ဆူၣ်လီၤနၤဧၢ. ခီဖျိလၢအအဲၣ်ဒိးအီၣ်မ့ၤအဃိန့ၣ် အဝဲဟးလူၤဃုဒၣ်လၢဟံၣ်ပူၤဒီးဟးလူၤဃုအီၣ်ဒၣ်န့ၣ်လီၤနီၤ. ပျဲတုၤစီၤဘူၣ်ဂ့ၤထံၣ်ဝဲဒၣ်ဒီးကၠီၤထီၣ်ဝဲဒၣ်ထွံၣ်ဖိတဒုဒီး လဲၤမၤန့ၢ်လီၤဝဲဒၣ် မ့ၤဒီးထံဒီးပုၢ်န့ၢ်ဝဲဒၣ်လၢလီၢ်ခီပူၤဒီးဒုးအီၣ်ဝဲဒၣ်ထွံၣ်ဖိတဒုအံၤန့ၣ်လီၤ. ဝံၤလီၤန့ၣ်မ့မ့ၢ်လၢအဖံန့ၣ် တူၢ်ဘၣ်ဝဲဒၣ်လၢတၢ်မုာ်ထီၣ်လံနၤ. အဃိန့ၣ် အဝဲဟဲဝဲဒၣ်လၢစီၤဘူၣ်ဂ့ၤအိၣ်ဒီးစံးန့ၣ်လီၤ. ဘူၣ်ဂ့ၤဧၢ, ဒီးနထွံၣ်ဖိတဒုန့ၣ် မၤသးဒ်လဲၣ် အိၣ်ဆူၣ်အိၣ်ချ့ထီၣ်လံဧါ. မဟါယကွၢ်ဒီးအိၣ်ထဲအဃံဒီးအဘ့ၣ်ဒီးလီၤဂာ်လၢတၢ်ဘၣ်တမုာ်အါဘၣ်နၤ. ဘူၣ်ဂ့ၤန့ၣ်တဲအီၤ, အီဖံ, နဟဲကွၢ်မၤလံဒံး, တနံၤညါအံၤထွံၣ်ဖိတဒုအံၤအသးခုရၣ်နီၤ. မုၢ်ဂီၤအံၤ ယဟဲလီၤဒီးယတထံၣ်အီၤ, အနီၢ်ကီၢ်န့ၣ် အဟၢဖၢလီၤဘဲဒီးအလဲၤဝဲနုာ်လီၤဝဲဒၣ်လၢဖၣ်ပူၤဒီးလဲၤဃုအီၣ်မ့ၤန့ၣ်လီၤနီၤ. ဒီးဖဲန့ၣ်အဖံန့ၣ်ကွၢ်လီၤဝဲဒၣ် ထွံၣ်ဖိတဒုလီၤဂာ်လၢသူၣ်ဖှံသးညီထီၣ်ဝဲဒၣ်ဖးဒိၣ်န့ၣ်လီၤနီၤ. မ့မ့ၢ်လၢဘူၣ်ဂ့ၤန့ၣ် ကွၢ်ထီၣ်ဝဲဒၣ်အဖံမဲာ်ဒီးတဲဝဲဒၣ်ဖံ, ယထွံၣ်ဖိတဒုဒီး ယဆိကမိၣ်ယကယုၢ်န့ၢ်ဝဲဒၣ်အမံၤလၢဖးဝါန့ၣ်လီၤ. ဘၣ်မနုၤဃိလဲၣ်န့ၣ် ထွံၣ်ဖိတဒုလၢအဝဲဟးက့ၤကၠီၤဝဲဒၣ်န့ၣ် ကဲဝဲဒၣ်အဖးန့ၣ်လီၤနီၤ. ဒီးမ့မ့ၢ်လၢအဖံဒုတဲအီၤ, ဂ့ၤလံ ဂ့ၤလံတၢ်လံၤခွါ, နမ့ၢ်ကိးန့ၢ်အမံၤလၢဖးဝါဒီး လဲၤဒီးအမိၢ်ပှၢ်ဂ့ၤမးနီၤ. ဘၣ်မနုၤဃိလဲၣ်န့ၣ် ထွံၣ်ဖိတဒုနကွၢ်စၢ်မၤထံၣ်, အဆူၣ်အမိၢ်ပှၢ်သ့ၣ်တဖၣ်န့ၣ် ဝါဒီဒုန့ၣ်လီၤနီၤ. ဖဲန့ၣ်ဘူၣ်ဂ့ၤန့ၣ်သးခုဒၣ်, အဃိန့ၣ် အဝဲကိးန့ၢ်ဝဲဒၣ် အ ထွံၣ်ဖိတဒုအမံၤလၢဖါဝါန့ၣ်လီၤနီၤ. ဝံၤဘျီန့ၣ် အဝဲမၤလီၤဘၣ်ဝဲဒၣ် မ့ၤဖိထံဖိသ့ၣ်တဖၣ်န့ၣ်ဒီး ပာ်လီၤဝဲဒၣ်လၢအကပၤန့ၣ်လီၤနီၤ. မ့မ့ၢ်လၢအနီၢ်ကစၢ်န့ၣ် ဟံးထီၣ်ဝဲဒၣ်အမ့ၤဘိၣ် ဒီးအဃဲၤဖိ ဒီးအထၢၣ်ဖိတဖျၢၣ်ဒီးအီၤဒီးအဖံန့ၣ် လဲၤဝဲနုာ်လီၤဝဲဒၣ်လၢစံာ်ပျီပူၤဒီးလဲၤသူၣ်ဘုန့ၣ်လီၤ. ဒီးပူၤကွံာ်ဝဲဒၣ်တဘျုးနံၣ်ဝံၤအလီၢ်ခံ တဘျီညါအံၤ စီၤဘူၣ်ဂ့ၤအထွံၣ်ဖါဝါတဒုအံၤဒိၣ်ထီၣ်လံနၤ. ဖဲအံၤန့ၣ် ပမ့ၢ်ကွၢ်န့ၣ်နီၤ ဒိၣ်ဒၣ်ဖျါဃံဖျါလၤဂ့ၤမး. ဘၣ်မနုၤဃိလဲၣ်န့ၣ် အဆူၣ်သ့ၣ်တဖၣ်န့ၣ်နီၤ ခီဖျိလၢစီၤဘူၣ်ဂ့ၤန့ၣ် ကွၢ်ထွဲအီၤမူးမူးနီၢ်နီၢ်အဃိန့ၣ် ဖျါညါန့ၣ် ပှၤပမ့ၢ်တဲဒုး ဝါတဝါန့ၣ်နီၤ ဝါဝဲဒၣ်ဒိၣ်န့ၢ်ဒံးတၢ်လွဲၢ်ဝါန့ၣ်နီၤ. မ့မ့ၢ်လၢစီၤဘူၣ်ဂ့ၤဒုး အဲၣ်ဝဲဒၣ်ထွံၣ်ဖိတဒုဒိၣ်မးန့ၣ်လီၤ. ဒီးအထွံၣ်ဖိတဒုစ့ၢ်ကီးနၢ်ပၢၢ်ဝဲဒၣ်စီၤဘူၣ်ဂ့ၤဒီး အဲၣ်ဝဲဒၣ်စီၤဘူၣ်ဂ့ၤဒိၣ်မးန့ၣ်လီၤနီၤ. ဒီးတဘျီလၢ်လၢ်ဖဲအဝဲသ့ၣ်မ့ၢ်ပိာ်လိာ်သးခံန့ၣ် တလီၤဆီဒီးကဲဝဲဒၣ်ဒီပုၢ်ဝဲၢ်ဘၣ်န့ၣ်လီၤ. ဒီးမ့မ့ၢ်လၢအဖံဒုးပှၤ တုၤဒၣ်လဲာ်အနီၢ်ကစၢ်န့ၣ်သးပှၢ်ထီၣ်ဝဲဒၣ်ကွ့ၢ်ကွ့ၢ်သနာ်က့ ထံၣ်ဝဲဒၣ်လၢ အလံၤခွါတဂၤအံၤ တၢ်အိၣ်မူန့ၣ် တလီၤသယုၢ်သညိဘၣ်နီၤ, အိၣ်ဝဲဒၣ်ဒီးထွံၣ်ဖါဝါတဒုအံၤ, ဒီးတၢ်အိၣ်မူန့ၣ်သူၣ်ဖှံသးညီဂ့ၤမးနီၤ. ဒီးမ့မ့ၢ်လၢထွံၣ်ဖါဝါတဒုအံၤန့ၣ် စးထီၣ်ဖဲအဝဲဒိၣ်ထီၣ်ဝံၤအလီၢ်ခံ အဝဲတဟးဖးဒီးစီၤဘူၣ်ဂ့ၤနီတဘျီဘၣ်န့ၣ်လီၤနီၤ. စီၤဘူၣ်ဂ့ၤမ့ၢ်လဲၤဝဲဒၣ်လၢသဝီပူၤတကၠိၢ်ဂ့ၤတကၠိၢ်ဂ့ၤ အဝဲကပိာ်ဝဲဒၣ်စီၤဘူၣ်ဂ့ၤအခံ, စီၤဘူၣ်ဂ့ၤမ့ၢ်လဲၤမၤတၢ်လၢစံာ်ပျီပူၤဒီး အဝဲလဲၤပိာ်ဝဲဒၣ်စီၤဘူၣ်ဂ့ၤအခံဒီး ဆ့ၣ်နီၤအိၣ်ခိးဝဲဒၣ်စီၤဘူၣ်ဂ့ၤလၢသ့ၣ်ထူၣ်ခီၣ်ထံးန့ၣ်လီၤနီၤ. ဒီးစီၤဘူၣ်ဂ့ၤမ့ၢ်လဲၤဃုအီၣ်ဒၣ်လၢထံကျိပူၤ, လဲၤဖီဒ့ၣ်ဖီညၣ်အခါန့ၣ် အထွံၣ်ဖိတဒုအံၤန့ၣ် လဲၤပိာ်ဝဲဒၣ်အခံဒီး အိၣ်ဝဲဒၣ်လၢခိခိၣ်ဒီး ကွၢ်လီၤဝဲဒၣ်စီၤဘူၣ်ဂ့ၤန့ၣ်လီၤနီၤ. ဒီးလၢမုၢ်ဟါခါန့ၣ် ဖဲစီၤဘူၣ်ဂ့ၤဒီးအဖံမ့ၢ်မံဝဲဒၣ်လၢဟံၣ်ပူၤအခါန့ၣ် ထွံၣ်ဖိတဒုန့ၣ် ကအိၣ်ဝဲဒၣ်လၢဟံၣ်မဲာ်ညါဒီးအိၣ်ခိးဝဲဒၣ်ကျဲန့ၣ်လီၤ. ဒ်သိးဒီး ပှၤဂုၤပှၤဂၤသ့ၣ်တဖၣ်န့ၣ် အသုတအဲၣ်အီၣ်ဟုၣ်ဒၣ်လၢဟံၣ်ပူၤတဂ့ၤ, အသုတဟဲမၤအၢမၤသီဝဲဒၣ်စီၤဘူၣ်ဂ့ၤဒီးအဖံတဂ့ၤန့ၣ်လီၤ. ဒီးဖဲအံၤအထွံၣ်ဖိတဒုပမ့ၢ်ကွၢ်န့ၣ် ဖးအဲၣ်ဝဲဒၣ်စီၤဘူၣ်ဂ့ၤဒီးအဖံညါ, ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ထွံၣ်ဖိတဒုအံၤ အဲၣ်ဝဲဒၣ်ကွံဝဲဒၣ်ပှၤဒီဖံလံၤခံဂၤအံၤဒီတကးဒံးဘၣ်. တဘျီလၢ်လၢ်ဖဲပှၤဒီဖံလံၤခံဂၤအံၤမ့ၢ်လဲၤတကၠိၢ်တကၠိၢ်ဂ့ၤ ထွံၣ်ဖိတဒုအံၤန့ၣ် လဲၤပိာ်ဝဲဒၣ်အခံထီဘိအဃိန့ၣ်နီၤ, ပှၤတနီၤနီၤတဲဝဲဒၣ်လၢ နကွၢ်စၢ်မၤထံၣ် ထွံၣ်ဖိတဒုယဲၢ် ဖးလီၤအဲၣ်လီၤကွံညါ, တဘျီလၢ်လၢ်ဖဲပမ့ၢ်ထံၣ်န့ၣ် ပိာ်လိာ်သးခံဒီးစီၤဘူၣ်ဂ့ၤဒီး တလီၤဆီဒီးကဲဝဲဒၣ် စီၤဘူၣ်ဂ့ၤအဒီပုၢ်ဝဲၢ်ခွါဘၣ်န့ၣ်လီၤ. အဃိန့ၣ် အဝဲသ့ၣ်ထံၣ်ဝဲဒၣ်ဒ်အံၤဒီး သူၣ်မုာ်သးမုာ်ဒိၣ်မးန့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်ယံာ်ထီၣ်ယံာ်ထီၣ်ဒီး ထီၣ်ဘးဝဲဒၣ်လၢ 3 နံၣ် 4 နံၣ်ဝံၤအလီၢ်ခံ ခီဖျိလၢစီၤဘူၣ်ဂ့ၤအဖံတဂၤအံၤန့ၣ် သးပှၢ်ဒိၣ်မးလံဒီး အတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် တဂ့ၤအါလၢၤဘၣ်အဃိန့ၣ် လၢခံကတၢၢ် အဖံတဂၤန့ၣ်လဲၤပူၤကွံာ်ဝဲဒၣ်စီၤဘူၣ်ဂ့ၤန့ၣ်လီၤနီၤ. ဒီးဖဲအံၤပမ့ၢ်ကွၢ်ဒီး စီၤဘူၣ်ဂ့ၤအတၢ်အိၣ်မူန့ၣ်ဖးလီၤသးကညီၤညါ, အမိၢ်ပၢ်သံသဒၣ်ကွံာ်အီၤလၢအနီၢ်ဆံးခါ, ဒီးခဲအံၤအဝဲအိၣ်ဝဲဒၣ်ဒီးအဖံ, ဘၣ်ဆၣ်ဒီးခီဖျိလၢအဖံတဂၤအံၤသးပှၢ်ဒိၣ်တလၢလံအဃိန့ၣ် လဲၤပူၤကွံာ်အီၤလံ, ဒီးအတၢ်အိၣ်မူပူၤမတဂၤမးတအိၣ်ဒီးအီၤဘၣ်န့ၣ်လီၤနီၤ. ဒီးဖဲန့ၣ်အခါလၢအဟံၣ်မဲာ်ညါန့ၣ် အိၣ်ဝဲဒၣ်ဒီးတခိးထူၣ်ဖးဒိၣ်တထူၣ်န့ၣ်လီၤ. စီၤဘူၣ်ဂ့ၤန့ၣ် အနီၢ်ကစၢ်န့ၣ်လဲၤခူၣ်လီၤဝဲဒၣ် အဖံလၢတခိးထူၣ်ဖးဒိၣ်တထူၣ်အံၤအကပၤဒီး ဆ့ၣ်နီၤဝဲဒၣ်လၢတခိးထူၣ်အခီၣ်ထံးဒီး အမဲာ်ထံမဲာ်နိသ့ၣ်တဖၣ်န့ၣ်လီၤဝဲဒၣ်န့ၣ်လီၤနီၤ. မ့မ့ၢ်လၢဖါဝါဒီး ဟဲဝဲဒၣ်လၢစီၤဘူၣ်ဂ့ၤအအိၣ်ဒီး သ့ၣ်ညါဝဲဒၣ်န့ၣ်လီၤ. လၢအခဲအံၤစီၤဘူၣ်ဂ့ၤန့ၣ် သ့ၣ်နီၣ်ဘၣ်ဝဲဒၣ်အဖံဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢအတၢ်အိၣ်မူပူၤမ့တမ့ၢ်လၢအဖံဘၣ်န့ၣ် မတဂၤမးတအိၣ်ဒီးအီၤဘၣ်န့ၣ်လီၤ. အဃိန့ၣ် အဝဲပာ်လီၤဝဲဒၣ် အခိၣ်သးဃံလၢစီၤဘူၣ်ဂ့ၤအခီၣ်ဒ့လိၤန့ၣ်လီၤ. ဒီးဖဲန့ၣ်အခါ စီၤဘူၣ်ဂ့ၤန့ၣ် အနီၢ်ကစၢ်န့ၣ်ထွါကွံာ်ဝဲဒၣ်မဲာ်ထံမဲာ်နိသ့ၣ်တဖၣ်န့ၣ်ဒီး ကွၢ်လီၤဝဲဒၣ်ဖါဝါန့ၣ်လီၤ. ဝံၤဘျီန့ၣ်တဲဝဲဒၣ်ဖါဝါန့ၣ်လီၤ. ဖါဝါဧၢ, တၢ်ဘျုးဒိၣ်မးလီၤနီၤ, လၢနဟဲဝဲနုာ်လီၤလၢယတၢ်အိၣ်မူပူၤ နမ့ၢ်တအိၣ်ဒီးယၤခဲခဲအံၤဘၣ်န့ၣ် ယဖံလဲၤသဒၣ်ကွံာ်ယၤအလီၢ်ခံ ယတသ့ၣ်ညါဘၣ်, မ့ၢ်ယကဘၣ်အိၣ်ဒီးမတဂၤလဲၣ်နီၤ. အဃိန့ၣ်တၢ်ဘျုးဒိၣ်မးလၢ နကဲဘၣ်န့ၣ်ယသကိးလၢအဂ့ၤတဂၤ, ဒီးယၤဒ်ယပာ်နၤဒ်သိးယဒီပုၢ်ဝဲၢ် ခွါအနီၢ်ကီၢ်အသိးန့ၣ်လီၤ. မ့မ့ၢ်လၢဖါဝါန့ၣ် ဖဲဘူၣ်ဂ့ၤတဲဒၣ်ဒီးယၤန့ၣ်အခါန့ၣ် အကွၢ်ထီၣ်ဝဲဒၣ်ဘူၣ်ဂ့ၤအမဲာ်ဒီး လီၤဂာ်ဝဲဒၣ်လၢအနၢ်ပၢၢ်ဝဲဒၣ်နၤ, ဖဲန့ၣ်မၤဟူးထီၣ်ဝဲဒၣ်အမဲာ်ခံဒီး အဝဲဖျးဆံးမဲာ်ဝဲဒၣ်အမဲာ်ဒီး ဘံၣ်လီၤဝဲဒၣ်အမဲာ်လၢတၢ်သူၣ်ဖှံသးညီအပူၤန့ၣ်လီၤနီၤ. သနာ်က့လၢခံတနံၤ တ တၢ်လၢပတဆိကမိၣ်ဘၣ်န့ၣ် ကဲထီၣ်သးဒီးအဝဲသ့ၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ကလံၤန့ၣ်ဟဲဒီးလီန့ၣ်ဖျးထီၣ်ထံဃီန့ၣ် တၢ်အၢသ့ၣ်တဖၣ်န့ၣ် ခ့သူထီၣ်ဒီးမူခိၣ်န့ၣ်ဟဲစူၤလီၤဝဲဒၣ်န့ၣ်လီၤနီၤ. ဒီးဖဲအံၤခီဖျိလၢမူခိၣ်န့ၣ်စူၤလီၤဝဲဒၣ် ဒီးတပတုာ်ဘၣ်နီၤ, ထီၣ်ဘးဝဲဒၣ်သၢနံၤသၢနၤတထံဃီန့ၣ် ထံသ့ၣ်တဖၣ်န့ၣ်ဒိၣ်ထီၣ်နၤ. ဖဲန့ၣ်အခါပှၤသဝီဖိလၢသဝီပူၤန့ၣ်သ့ၣ်ညါဝဲဒၣ်လံနီၤ. ထံဒုးမ့ၢ်ဒိၣ်ထီၣ်ဒီး အဝဲသ့ၣ်ဟံၣ်န့ၣ်ကလီၤဘၢန့ၣ်လီၤနီၤ. အဃိန့ၣ် အဝဲသ့ၣ်န့ၣ်ဟံးထီၣ်ဝဲဒၣ်တၢ်ဘိၣ်တၢ်စၢၤဒီးပာ်ထီၣ်ဝဲဒၣ်လၢတပှၢ်ခိၣ်, ဒီးကိးထီၣ်ဝဲဒၣ်အဖိအလံၤသ့ၣ်တဖၣ်န့ၣ်ဒီးလဲၤဝဲဒၣ်လၢတၢ်လီၢ်လၢအပတီၢ်ထီန့ၣ်လီၤနီၤ. ဒီးမ့မ့ၢ်လၢ ဘူၣ်ဂ့ၤဒီးအထွံၣ်ဖးဝါစ့ၢ်ကီး အဝဲသ့ၣ်န့ၣ် ဆိကမိၣ်ဝဲဒၣ်လၢကလဲၤစံၣ်ထီၣ်ဝဲဒၣ်လၢတၢ်တကၠီၤထီန့ၣ်လီၤ. ဖဲန့ၣ်အခါ တၢ်ကဲထီၣ်သးတမံၤနၤ, ဖိသၣ်ပိာ်ခွါဖိအိၣ်တဂၤ အဝဲ ဖဲအဝဲလဲၤစံၣ်အီၤအခါန့ၣ်နီၤ အနီၢ်ကစၢ်န့ၣ် လီၤအဲၣ်ဝဲဒၣ်လၢထံကျါဒီးထံန့ၣ် ကအိးကွံာ်အီၤနၤ. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ် ခီဖျိလၢပျံၤတၢ်ဖုးတၢ်အဃိန့ၣ် ကွၢ်ဝဲဒၣ်ကိးပသူကိးပတီၤယါနီၤ. ဘူၣ်ဂ့ၤစ့ၢ်ကီးထံၣ်ဝဲဒၣ်န့ၣ်လီၤနီၤ. ဖဲန့ၣ်ဘူၣ်ဂ့ၤန့ၣ် ဆိကမိၣ်ဝဲဒၣ်လၢသးပူၤတၢ်မၤတခိၣ်အံၤဘၣ်မၤဒ်လဲၣ် အနီၢ်ကစၢ်န့ၣ်ပျံၤတၢ်အံၤလီၤ. ဖဲန့ၣ်မတဂၤမးတလဲၤလီၤဝဲဒၣ်ဘၣ်. မ့မ့ၢ်လၢအဖးဝါဒီးပျဲဒုးထံၣ်ဝဲဒၣ်လၢ ဖိသၣ်ပိာ်ခွါဖိတဂၤန့ၣ် ကူထံတသ့အါယံာ်ဘၣ်နီၤ. ထံကၠီၤလီၤထံဃီန့ၣ် အဝဲလဲၤညိလီၤဝဲဒၣ်ထံကျါဒီး လဲၤမၤစၢၤဝဲဒၣ်ဖိသၣ်ပိာ်ခွါဖိတဂၤအံၤန့ၣ်လီၤ. ဖးဝါန့ၣ်မၤဝဲဒၣ်ဒ်လဲၣ်န့ၣ်နီၤ, ဖးဝါန့ၣ်ကရီလဲၤကူဝဲဒၣ်ထံလၢဖိသၣ်ပိာ်ခွါဖိတဂၤအံၤအိၣ်ဒီး အ့ၣ်တံၢ်အဝဲဒၣ်ဆ့ကၤလၢဃ့ဃ့ဒီး အဝဲကူထံဒီးဟဲက့ၤဝဲဒၣ်လၢတၢ်ကပၤထဲန့ၣ်လီၤနီၤ. ဒီးဖဲဟဲက့ၤဝဲဒၣ်တအုးအခါန့ၣ် ဖိသၣ်ဖိတဂၤအံၤ မဃးကဒံမဃးကဒါထီၣ်ဝဲဒၣ်တၢ်ကပၤဒီး ပှၤသဝီဖိသ့ၣ်တဖၣ်န့ၣ်န့ၣ် လဲၤစံၣ်အီၤဝဲဒၣ်န့ၣ်လီၤ. မ့မ့ၢ်လၢဘူၣ်ဂ့ၤန့ၣ် အဝဲလဲၤဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်မဲာ်ညါဒီး ဖီၣ်တံၢ်အဝဲဒၣ်ဖိသၣ်တဂၤန့ၣ် စုဒုဃ့ဃ့ဒီးထုးထီၣ်လၢတၢ်ဖၢခိၣ်န့ၣ်လီၤနီၤ. အိဝါ မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ် ဒုးထံၣ်ဝဲဒၣ်လၢ ထွံၣ်ဖးဝါတဒုမၤစၢၤဝဲဒၣ်ဖိသၣ်ဖိတဂၤအံၤဒီး ဖိသၣ်ဖိတဂၤအံၤ တဘၣ်နီတမံၤဘၣ်, ဒီးပူၤဖျဲးဝဲဒၣ်ဂ့ၤဂ့ၤဘၣ်ဘၣ်ထံဃီန့ၣ် အဝဲသ့ၣ်န့ၣ် ပှၤသူၣ်ခုသးခုနီၤ. ဖဲန့ၣ်အခါပှၤတကနၣ်ဃုာ်ဝဲဒၣ်ထွံၣ်ဖးဝါနီတဂၤ. ဆၢကတီၢ်ဖဲဘူၣ်ဂ့ၤဆိကမိၣ်ဝဲဒၣ်လၢကကိးဝဲဒၣ်ထွံၣ်ဖးဝါအခါန့ၣ်နီၤ အနီၢ်ကစၢ်န့ၣ်ထံၣ်ကၠိဝဲဒၣ်ထံန့ၣ် ကၠီၤဝဲဒၣ်ထွံၣ်ဖးဝါဖျိးတဘိဘၣ်. ဒီးဖဲန့ၣ်ဘူၣ်ဂ့ၤန့ၣ် တသ့ၣ်ညါဘၣ်ကဘၣ်မၤဒ်လဲၣ်နီၤ အနီၢ်ကစၢ်န့ၣ် သးဝဲဒၣ်လၢအထွံၣ်ဖးဝါတဒုကသံအဃိန့ၣ် အနီၢ်ကစၢ်န့ၣ် ညိလီၤဝဲဒၣ်လၢထံကျါနီၤလီၤ. ဖဲအဝဲညိလီၤဝဲဒၣ်ထံကျါအခါန့ၣ် အဝဲဟးလူၤဃုကွၢ်ဝဲဒၣ်ထွံၣ်ဒုန့ၣ်တထံၣ်ဝဲဒၣ်နီၤ ဘၣ်မနုၤဃိလဲၣ် ထံန့ၣ် ယွၤလီၤဝဲဒၣ်ကၠီၤဝဲသ့ၣ်ဖျိတဘိဘၣ်. ဖဲန့ၣ်ဘူၣ်ဂ့ၤန့ၣ် လူၤဃုဝဲဒၣ်လဲၤလိၤနီၤ ကိးပသူဝဲဒၣ်လၢကလုၢ်ဖးဒိၣ်န့ၣ်လီၤ ဖးဝါ, ဖးဝါ နအိၣ်ဖဲလဲၣ်နီၤ တၢ်န့ၣ်ပိာ်ထံတခီခီ ကိးပသူဝဲဒၣ်တခီခီ. ဘၣ်ဆၣ်ဒီး လၢခံကတၢၢ်နီၤ အထွံၣ်ဖးဝါတဒုန့ၣ်လီၤမၢ်သဒၣ်ကွံာ်အီၤန့ၣ်လီၤ. အနီၢ်ကစၢ်န့ၣ်ဃုဝဲဒၣ်လဲၤလိၤ ဃုဝဲဒၣ်တဘၣ်ဘၣ်နီၤ. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ပျဲတုၤအဝဲသ့ၣ်သ့ၣ်ညါဝဲဒၣ်လၢ အထွံၣ်ဖးဝါတဒုအံၤ လီၤမၢ်သဒၣ်ကွံာ်အီၤထံဃီန့ၣ် တူၢ်ဘၣ်ဝဲဒၣ်တမုာ်ဘၣ်နီၤ. အဝဲသ့ၣ်န့ၣ်တူၢ်ဘၣ်တၢ်တမုာ်နီတစဲးဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤကိးဂၤဒဲးသ့ၣ်ညါဝဲဒၣ်န့ၣ်လီၤ. ထွံၣ်ဖးဝါတဒုကဲဝဲဒၣ်ထွံၣ်တဒုလၢအကျၢ ဒီးထွံၣ်တဒုလၢအဂ့ၤ, ဒီးခီဖျိလၢလဲၤမၤစၢၤဝဲဒၣ်ဖိသၣ်ပိာ်ခွါဖိတဂၤလၢ လီၤတဲာ်ဝဲဒၣ်လၢထံကျါအဃိန့ၣ် ကကဲကဲထီၣ်ကဒါအံၤလၢအီၤနီၤ. အဃိန့ၣ် ပှၤသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဒီးနၤလူၤဃုယၤလူၤဃု လူၤဃုစၢၤဝဲဒၣ်ဘူၣ်ဂ့ၤန့ၣ်လီၤ. ဃုဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤတထံၣ်ဝဲဒၣ်ဘၣ်နၤ. အဃိန့ၣ်ဘူၣ်ဂ့ၤန့ၣ် ဆိကမိၣ်ဝဲဒၣ်လၢ ထွံၣ်ဖးဝါတဒုဒံးဘၣ်သ့ၣ်သ့ၣ် ထံန့ၣ်ကၠီကွံာ်အီၤဒီး လီၤအုးသံလံန့ၣ်လီၤ. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်စ့ၢ်ကီးဆိကမိၣ်ဝဲဒၣ်ယါန့ၣ်လီၤ. ဝံၤဘျီန့ၣ်ဟဲဝဲဒၣ်လၢ ဘူၣ်ဂ့ၤအအိၣ်ဒီးတဲဝဲဒၣ်ဘူၣ်ဂ့ၤန့ၣ်လီၤ. ဘူၣ်ဂ့ၤဧၢ, ပှၤစ့ၢ်ကီးပသးတမုာ်ဘၣ် လၢတၢ်ကဲထီၣ်သးဒီးထွံၣ်ဖးဝါတဒုယါန့ၣ်လီၤ. ဒီးပတဆၢမုၢ်လၢ်လၢကဲထီၣ်သးယဲယဲဘၣ်. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တလိၣ်သးဆံးတဂ့ၤနီၤ. ဖဲန့ၣ်ပှၤသဝီဖိအိၣ်ဝဲဒၣ်အါဒံအါဂၤဟဲဟ့ၣ်ဂံၢ်ဟ့ၣ်ဘါဝဲဒၣ်ဘူၣ်ဂ့ၤန့ၣ်လီၤ. ဘၣ်မနုၤဃိလဲၣ်န့ၣ် တဘျီညါအံၤဘူၣ်ဂ့ၤန့ၣ် တၢ်သးနံၣ်အါထီၣ်ဝဲဒၣ်ဖးဒိၣ်ညါအံၤလံနီၤ. ဖဲန့ၣ်အနီၢ်ကစၢ်န့ၣ် တူၢ်ဘၣ်တၢ်တမုာ်နီတစဲးဘၣ်နီၤ. ဝဲဃၣ်အီၤသးဒီးလဲၤဆ့ၣ်နီၤဝဲဒၣ်လၢ တခီထူၣ်ဖးဒိၣ်တထူၣ်လၢအိၣ်ဝဲဒၣ်လၢဟံၣ်မဲာ်ညါ ဒီးဖဲအဝဲခူၣ်လီၤဝဲဒၣ်အဖံအလီၢ်န့ၣ်လီၤ. အနီၢ်ကစၢ်န့ၣ်ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. တသ့ၣ်ညါဘၣ်ကဘၣ်မၤဒ်လဲၣ်. အခဲအံၤအဖံအီၤဒီးလဲၤသဒၣ်ကွံာ်အီၤ, ထွံၣ်ဖးဝါတဒုဒီးလီၤမၢ်သဒၣ်ကွံာ်အီၤ, ဒီးမတဂၤမးတအိၣ်ဒီးအီၤဘၣ်န့ၣ်လီၤနီၤ. တၢ်အိၣ်မူန့ၣ်လီၤသ့ၣ်သညူ, အဝဲဒ့ဆိကမိၣ်ဒီးအသူၣ်ဘၣ်ဒိသးဘၣ်ဒိဒ့အါန့ၣ်လီၤနီၤ. အနီၢ်ကစၢ်န့ၣ် ကွၢ်ဃီၤဒၣ်လၢတၢ်ပျီပူၤတခီခီ မဲာ်ထံလီၤတခီခီန့ၣ်လီၤနီၤ. ဒီးပူၤကွံာ်ဝဲဒၣ်သၢသီဝံၤအလီၢ်ခံ, လၢဂီၤခီဂီၤဂီၤ, ဘူးက့ၤန့ၣ် နီၣ်ထီၣ်သးဒီး အဝဲကၠီထီၣ်ဝဲဒၣ်ဃဲၤဒီးဝံထီၣ်ဝဲဒၣ်ထၢၣ်မိၢ်သ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ်လၢကလဲၤလီၤမၤတၢ်လၢစံာ်ပျီပူၤန့ၣ်လီၤနီၤ. နာ်က့ဖဲန့ၣ်အခါ အဝဲကွၢ်ကၠိဝဲဒၣ်လၢတခီထူၣ်ဖးဒိၣ်တထူၣ်န့ၣ်အခီၣ်ထံးဒီး အဝဲထံၣ်ဝဲဒၣ်တၢ်တမံၤနၤ ကဲဝဲဒၣ်မနုၤလဲၣ်န့ၣ် ကဲဝဲဒၣ်အထွံၣ်ဖးဝါန့ၣ်လီၤနီၤ. ပျဲတုၤအဝဲထံၣ်ကၠိဝဲဒၣ်အထွံၣ်ဖးဝါဒီးထံဃီန့ၣ် အနီၢ်ကစၢ်န့ၣ်လဲၤစံၣ်ဃီၤဝဲဒၣ်န့ၣ်လီၤ. မ့မ့ၢ်လၢအထွံၣ်ဖးဝါတဒုအံၤန့ၣ် ခီဖျိလၢအလီၤဘှံးလီၤတီၤဒိၣ်မးအဃိန့ၣ် ဟူးဂဲၤမးတကဲဘၣ် မံနီၤဝဲဒၣ်လၢတခီထူၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်လီၤ. ဘၣ်ဆၣ်ဒီးပျဲတုၤထံၣ်ကၠိဝဲဒၣ်လၢ ဘူးက့ၤန့ၣ် ဟဲစံၣ်အီၤလၢအအိၣ်တထံဃီန့ၣ် အဝဲသူဝဲဒၣ် အဂံၢ်အဘါလၢအအိၣ်ဒီးခဲလၢာ်ဒီးဂဲၤဆၢထၢၣ်ဝဲဒၣ်န့ၣ်လီၤနီၤ. ဝံၤလီၤန့ၣ် အဝဲဆဲးသးဒ်သိးတၢ်တကဲထီၣ်သးဒီးနီတမံၤဘၣ်န့ၣ်လီၤ. ဒီးမၤဟူးပၠးဝဲဒၣ်ဒီးအမဲာ်ဃဲဃဲန့ၣ်လီၤ. မ့မ့ၢ်လၢဘူးက့ၤဒီး ကရီလဲၤဖီၣ်အုထီၣ်ဝဲဒၣ် ဖးဝါတထံဃီန့ၣ် တဲဝဲဒၣ်ဖးဝါန့ၣ်လီၤ. ဖးဝါဧၢ, နတၢ်အံၤနဟဲက့ၤလၢယအိၣ်လံမး. ပှၤဖဲန့ၣ်အနီၢ်ကစၢ်န့ၣ်သးခုတၢ်, ယဆိကမိၣ်သးလၢနတဟဲက့ၤလၢယအိၣ်လၢၤဘၣ်ဒီး, နသ့ၣ်ညါယၤ, ယန့ၣ်ယသ့ၣ်နီၣ်ဘၣ်နၤ ယကသံလီၤတဲဝဲ. ပှၤမ့မ့ၢ်လၢဖးဝါဒုးတၢ်, လီၤဘှံးလီၤတီၤမၤတပ့ၢ်လၢၤနီၤ, ကွၢ်ထီၣ်ဝဲဒၣ် ဘူးက့ၤမဲာ်ဒီး တဲဒၣ်မ့ၢ်သ့န့ၣ်ဘၣ်သ့ၣ်သ့ၣ်ကတဲဝဲဒၣ်လၢ တလိၣ်ဟီၣ်လၢၤတဂ့ၤဘူးက့ၤဧၢ, အခဲခဲအံၤန့ၣ် ယဟဲက့ၤလၢနအိၣ်လံ, တလိၣ်သူၣ်ကိၢ်သးဂီၤတၢ်တဂ့ၤနီၤ. ဖဲန့ၣ် ဘူးက့ၤန့ၣ်ဖူလဲၤဝဲဒၣ်အခိၣ်ကယီကယီန့ၣ်လီၤနီၤ. ဘၣ်ဆၣ်ဒီး တချုးလၢဘူးက့ၤန့ၣ် ဟဲက့ၤကွဲနုာ်အီၤလၢဟံၣ်ပူၤဒံးဘၣ်အခါန့ၣ်, ဖဲအံၤလီၤဂာ်ဝဲဒၣ်လၢအထွံၣ်ဖးဝါတဒုမၤတပ့ၢ်လၢၤဘၣ်န့ၣ်လီၤနီၤ. ကသါအံၤဝဲဒၣ်ကယီကယီန့ၣ်လီၤ. မ့မ့ၢ်လၢဘူးက့ၤဒုးသ့ၣ်ညါဝဲဒၣ်လံ ခီဖျိလၢအထွံၣ်ဖးဝါတဒုအံၤ လီၤမၢ်ကွံာ်ဝဲဒၣ်သၢသီဒီး ဘၣ်သ့ၣ်သ့ၣ်တအီၣ်ဘၣ်မ့ၤအီၣ်ဘၣ်ထံဘၣ်အဃိန့ၣ် ခဲကဲအံၤလီၤဘှံးလီၤတီၤဒီးသူၣ်လီၤဘှံးသးလီၤဘှံး, ဒီးဘၣ်သ့ၣ်သ့ၣ်ကသံန့ၣ်လီၤ. ဒီးလၢခံကတၢၢ်ကဲထီၣ်သးယါန့ၣ်လီၤ. ဖးဝါန့ၣ် ကွၢ်ထီၣ်ဝဲဒၣ် ဘူးက့ၤမဲာ်ဒီး အမဲာ်ထံမဲာ်နိသ့ၣ်တဖၣ်န့ၣ်လီၤဝဲဒၣ်ဒီး အနီၢ်ကစၢ်န့ၣ် ဘံၣ်လီၤဝဲဒၣ်အမဲာ်ကယီကယီဒီး အသးသမူန့ၣ်ကတၢၢ်ကွံာ်ဝဲဒၣ်ဖဲန့ၣ်လီၤနီၤ. ပှၤဖဲန့ၣ်အခါဘူးက့ၤန့ၣ် အနီၢ်ကစၢ်န့ၣ်နီၤ သူၣ်ဘၣ်ဒိသးဘၣ်ဒိညါ, ဝံၤလီၤန့ၣ် ဖူလဲၤဝဲဒၣ်ဖးဝါအခိၣ်ဒီး အကစၢ်န့ၣ်ဟီၣ်ညါန့ၣ်နီၤ ဟီၣ်ဒီးပတုာ်ဘၣ်န့ၣ်လီၤ. ဝံၤလီၤန့ၣ် အဝဲဟံးထီၣ်ဝဲဒၣ်ဖးဝါဒီးလဲၤခူၣ်လီၤဝဲဒၣ်လၢ တခီထူၣ်ဖးဒိၣ်တထူၣ်န့ၣ် အခီၣ်ထံးလၢအဝဲတပၤန့ၣ်လီၤနီၤ. ဝံၤလီၤန့ၣ် ပာ်လီၤဝဲဒၣ်ဒီးဖီဖိတနီၤ, ဒီးဖဲန့ၣ်အနီၢ်ကစၢ်န့ၣ် ကွၢ်ဝဲဒၣ်လၢ အဖံအပူၤတခီခီ, ဒီးလၢဖးဝါအပူၤတခီခီန့ၣ်လီၤနီၤ. ဝံၤလီၤန့ၣ်တဲကသွံဒၣ်လၢအသးကံၢ်ပူၤန့ၣ်လီၤ. ဘၣ်မနုၤဃိယတၢ်အိၣ်မူဘၣ်ကဲထီၣ်သးဒ်အံၤလဲၣ်, ဘၣ်မနုၤဃိယတၢ်ဘူၣ်တၢ်ဝံဘၣ်ကဲထီၣ်သးဒ်အံၤလဲၣ်, နီၢ်ကစၢ်န့ၣ်နီၤ တဲတခီခီဟီၣ်တခီခီန့ၣ်လီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ဘူးက့ၤန့ၣ် တဘျီလၢ်လၢ်ဖဲအဝဲကလဲၤမၤတၢ်မ့ၢ်ဂ့ၤ ဟဲက့ၤမ့ၢ်ဂ့ၤန့ၣ် အဝဲကမၤန့ၢ်ဝဲဒၣ်ဖီသ့ၣ်တဖၣ်န့ၣ်ဒီး လဲၤပာ်လီၤဝဲဒၣ်လၢဖးဝါအပူၤခိၣ်ထီၣ်ဒီး အဖံအပူၤခိၣ်ထီၣ်န့ၣ်လီၤနီၤ. ဒီးမ့မ့ၢ်လၢ ဟါလီၤခီဖဲအဝဲဖံးတၢ်မၤတၢ်ဝံၤဟဲက့ၤအခါန့ၣ် အီၣ်မ့ၤအီထံဝံၤဒီး ကလဲၤဆ့ၣ်နီၤဝဲဒၣ်လၢတခီထူၣ်ဖးဒိၣ်တထူၣ်န့ၣ်အခီၣ်ထံးဒီး လဲၤတဲအိၣ်သကိးတၢ်ဒီးဖးဝါန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ် အဲၣ်ဘၣ်ဝဲဒၣ်ဖးဝါဒိၣ်မးန့ၣ်လီၤ. ဝံၤလီၤန့ၣ် အဝဲမၤလီၤဝဲဒၣ်ဒီး သ့ၣ်ဘၣ်က့တက့, ဒီးပာ်လီၤဝဲဒၣ်ဒီးကွဲးလီၤဝဲဒၣ်လၢ သ့ၣ်ဘၣ်က့တက့န့ၣ်အလိၤန့ၣ်လီၤနီၤ. ဖးဝါန့ၣ်ကဲဝဲဒၣ် ယသကိးလၢအတီလိၤလၢယဖၢခိၣ်အဒိၣ်ကတၢၢ်တဂၤလၢဟီၣ်ခိၣ်ချၢန့ၣ်လီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး အဝဲသ့ၣ်န့ၣ်သူၣ်တမုာ်သးတမုာ်နီတစဲးဘၣ်လၢတၢ်ကဲထီၣ်သးဒီးဘူးက့ၤကဲအံၤန့ၣ်လီၤနီၤ. တဘျီညါအံၤ ပှၤတနီၤဘၣ်ကိးလၢဖါတံၢ်ဘူးက့ၤလံနီၤ, ဘၣ်မနုၤဃိလဲၣ် အနီၢ်ကစၢ်န့ၣ်သးပှၢ်ထီၣ်ဖးဒိၣ်လံန့ၣ်လီၤနီၤ. ဒီးတဘျီလၢ်လၢ်ဖဲ အဝဲမ့ၢ်တူၢ်ဘၣ်ဝဲဒၣ်လၢအတၢ်အိၣ်မူန့ၣ်လီၤသံသညိအခါန့ၣ် အဝဲကလဲၤဆ့ၣ်နီၤဝဲဒၣ်လၢ ခီထူၣ်ဖးဒိၣ်တထူၣ်န့ၣ်အခီၣ်ထံးဒီး တဲကသွံတၢ်ဒီး အဖံတခီခီ အထွံၣ်ဖးဝါတဒုန့ၣ်တခီခီနီၤ, လီၤဂာ်ဝဲဒၣ်ဒ်သိးအဝဲသ့ၣ်န့ၣ်အိၣ်ဝဲဒၣ်လၢဘူးက့ၤကပၤဒီး တဲအိၣ်သကိးတၢ်ဒီးအဝဲသ့ၣ်န့ၣ်လီၤ. ဘၣ်ဆၣ်ဒီးဖဲန့ၣ် မတဂၤမးတအိၣ်လၢအကပၤဘၣ်န့ၣ်လီၤနီၤ. အနီၢ်ကစၢ်န့ၣ်လၢ တနံၤဒီးတနံၤန့ၣ် မၤမုာ်အသးယါန့ၣ်လီၤနီၤ. ဒီးပူၤကွံာ်ဝဲဒၣ်အနံၣ်လၢအဆံဆံဝံၤအလီၢ်ခံ တဘျီညါအံၤဘူးက့ၤန့ၣ် သူၣ်ပှၢ်ထီၣ်သးပှၢ်ထီၣ်လံဒီးကဲထီၣ်ဝဲဒၣ်ဖုသးပှၢ်တဂၤန့ၣ်လီၤနီၤ. ဒီးခဲအံၤအနီၢ်ကစၢ်န့ၣ် ဟးဝဲဒၣ်တကျၢၤဒ်သိးလၢညါဘၣ်. လၢတၢ်န့ၣ်အဃိဘၣ်သူဝဲဒၣ်ဒီးနီၣ်ထိးဘိတဘိန့ၣ်လီၤနီၤ. ဟးဝဲဒၣ်တကျဲကျဲ တကျဲကျဲန့ၣ်လီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ထံၣ်ဝဲဒၣ် ဘူးက့ၤဒီးတဘျီညါအံၤန့ၣ် တနီၤနီၤဘၣ်ကိးဝဲဒၣ်လၢဖုဘူးက့ၤန့ၣ်လီၤနီၤ. တနီၤနီၤလၢအိၣ်ဝဲဒၣ်တဖးဃီဒီးသ့ၣ်တဖၣ်န့ၣ်ဒုး ကိးအီၤလၢစီၤဘူၣ်ဂ့ၤန့ၣ်လီၤနီၤ. ဒီးဖဲအံၤဘူၣ်ဂ့ၤန့ၣ် အဝဲဖံးတၢ်မၤတၢ်တကဲလၢၤဘၣ်. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ်နီၤ ခိၣ်လ့ၤနၢ်လ့ၤဒီးခိၣ်သၣ်အံၣ်ဆူၣ်သ့ၣ်တဖၣ်န့ၣ်ဝး ဒီး ခိၣ်သၣ်အံၣ်ဆူၣ်သ့ၣ်တဖၣ်န့ၣ်ဘူးလီၤခီဖျိလၢလီၤထဲးအဃိန့ၣ်လီၤနီၤ. ဒီးလၢတနံၤဒီးတနံၤန့ၣ်ဘူၣ်ဂ့ၤန့ၣ် အနီၢ်ကစၢ်န့ၣ်တုၤဒၣ်လဲာ် သူၣ်ပှၢ်သးပှၢ်ကသးပှၢ်ဝဲဒၣ်ထဲလဲၣ်သနာ်က့န့ၣ် တသးပ့ၤနီၣ်ဝဲဒၣ်နီတဘျီဘၣ်. မ့မ့ၢ်တခီကလဲၤဝဲဒၣ်လၢတခီထူၣ်ဖးဒိၣ်တထူၣ်န့ၣ်အခီၣ်ထံးဒီး လဲၤပာ်လီၤဝဲဒၣ်ဖီဖိသ့ၣ်တဖၣ်န့ၣ်လၢ အထွံၣ်ဖးဝါတဒုန့ၣ်အဂီၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢအတၢ်အိၣ်မူပူၤန့ၣ် သးပ့ၤနီၣ်ဝဲဒၣ်တသ့ဘၣ်နီၤ. ဘၣ်တနံၤ ဆၢကတီၢ်ဖဲ ဘူၣ်ဂ့ၤ ကၠီၤထီၣ်ဝဲဒၣ်နီၣ်ထိးဘိဒီး လဲၤဝဲဒၣ်လၢတခီထူၣ်ဖးဒိၣ်တထူၣ်န့ၣ်အခီၣ်ထံးအခါန့ၣ် အနီၢ်ကစၢ်န့ၣ်လီၤဘှံးလီၤတီၤ, ဒီးအဝဲကွၢ်ထီၣ်ဒၣ်လၢတၢ်ဖီခိၣ်ဒီးအဝဲဆိကမိၣ်ဝဲဒၣ်လၢသးပူၤန့ၣ်လီၤ. တၢ်အံၤဒုး ယမ့ၢ်ထံၣ်လိာ်သးဒီးဖးဝါလၢသီတဘျီဒုးဘၣ်ဒီး ကမုာ်ဒိၣ်မးန့ၣ်လီၤ. ဒီးဖဲန့ၣ်အခါအဝဲမံကိးတနံၤဝဲဒၣ်တခီထူၣ်ဖးဒိၣ်တထူၣ်န့ၣ်လီၤ. တကၠိဖိ အဝဲတူၢ်ဘၣ်ဝဲဒၣ်လၢတၢ်ဟဲလ့ၣ်ဝဲဒၣ်အစုဒ့တမံၤနၤ, ဒီးဖဲအဝဲကွၢ်ဃီၤဝဲဒၣ်အခါန့ၣ် ကဲဝဲဒၣ်အထွံၣ်ဖးဝါတဒုန့ၣ်လီၤနီၤ. ဒီးဖဲအံၤအဝဲတိလိာ်သးဒီးအထွံၣ်ဖးဝါတဒုလၢတၢ်မံမီၢ်ပူၤန့ၣ်လီၤ. ပှၤဖဲအံၤအထွံၣ်ဖးဝါတဒုအံၤန့ၣ် နီၢ်ဖျါကကြ့ၢ်ကကြီနီၤ ဆူၣ်သ့ၣ်တဖၣ်န့ၣ် ဖျါညါဝါကျိၤသးန့ၣ်လီၤ. ဘူၣ်ဂ့ၤန့ၣ်ကွၢ်လီၤဝဲဒၣ်ထွံၣ်ဖးဝါတဒုတဲဝဲ, ထွံၣ်ဖးဝါဧၢ, နတၢ်အံၤနဟဲက့ၤလၢယအိၣ်ဒီးလံဧါ, ယသးခုညါနီၤ. ဖဲန့ၣ်အခါထွံၣ်ဖးဝါတဒုလ့ၣ်ဝဲဒၣ်စုဒ့ဒီး လီၤဂာ်ဝဲဒၣ်ဒ်သိး အဲၣ်ဒိးတဲဝဲဒၣ်ဘူၣ်ဂ့ၤန့ၣ်လီၤ. နအိၣ်ခိးယၤယံာ်ယဲဧါနီၤ. မ့မ့ၢ်လၢဘူၣ်ဂ့ၤဒုးကွၢ်လီၤဒီး တဲအီၤ, ယအိၣ်ခိးနၤတယံာ်ဘၣ်. သ့ၣ်ညါန့ၣ်လၢယၤန့ၣ် ယအိၣ်ခိးဝဲဒၣ်နခိၣ်လၢတခီထူၣ်ဖးဒိၣ်တထူၣ်အံၤကိးနံၤဒဲးန့ၣ်လီၤ. ဖဲန့ၣ်အနီၢ်ကစၢ်န့ၣ် ဆ့ၣ်နီၤဝဲဒၣ်လၢ တခီထူၣ်ဖးဒိၣ်တထူၣ်န့ၣ်အကပၤဒီး အထွံၣ်ဖးဝါတဒုဆၢထၢၣ်ဝဲဒၣ်လၢအကပၤန့ၣ်လီၤနီၤ. အနီၢ်ကစၢ်န့ၣ်သ့ၣ်ညါလီၤသးလံ. တဘျီညါအံၤန့ၣ် တမ့ၢ်ဝဲဒၣ်တၢ်နီၢ်ကီၢ်ဘၣ်, ကဲဝဲဒၣ်တၢ်မံမီၢ်တခါလၢ အမံမီၢ်ဝဲဒၣ်ဒီး အတၢ်မံမီၢ်တခါအံၤကကဲထီၣ်ဝဲဒၣ်တၢ်နီၢ်ကီၢ်န့ၣ်လီၤနီၤ. အဃိန့ၣ် အခဲအံၤလီၤဂာ်ဝဲဒၣ်လၢ အဝဲက့ၤထံၣ်ဝဲဒၣ်အသကိး လၢအအဲၣ်ဝဲဒၣ်ဒိၣ်ကတၢၢ် လၢအအဲၣ်အီၤဒိၣ်ကတၢၢ်စ့ၢ်ကီးန့ၣ်လီၤ. ဒီးဖဲန့ၣ် အနီၢ်ကစၢ်န့ၣ်ဖီၣ်ဃုာ်ဝဲဒၣ်ထွံၣ်ဒုတခီခီ ကွၢ်လီၤဒၣ်လၢတၢ်ပျီပူၤတခီခီန့ၣ်လီၤနီၤ. ဒီးလၢခံတနံၤ ဆၢကတီၢ်ဖဲပှၤသဝီဖိသ့ၣ်တဖၣ်န့ၣ် လဲၤဖံးတၢ်မၤတၢ်အခါန့ၣ်နီၤ, အဝဲသ့ၣ်န့ၣ်ထံၣ်ဝဲဒၣ်ဖုသးပှၢ်တဂၤ မံနီၤပိာ်တန့ၢ်ဝဲဒၣ်တခီထူၣ်ဖးဒိၣ်တထူၣ်န့ၣ်ဒီး တကသါလၢၤဘၣ်န့ၣ်လီၤ. ဒီးပှၤသးပှၢ်တဂၤန့ၣ်ဒုးကဲဝဲဒၣ် စီၤဘူၣ်ဂ့ၤ, ဖုဘူၣ်ဂ့ၤ, ဘူၣ်ဂ့ၤတဂၤလၢ အဘုၣ်ဝဲဒၣ်ထွံၣ်ဖးဝါတဒုအံၤန့ၣ်လီၤ. ဒီးပှၤသဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ဘူၣ်ဂ့ၤသးသမူတအိၣ်လၢၤဘၣ်ထံဃီန့ၣ်, အဝဲသ့ၣ်န့ၣ် ပာ်ဖှိၣ်ထီၣ်သးဒီး ဟဲခူၣ်လီၤဝဲဒၣ်ဘူၣ်ဂ့ၤလၢတခီထူၣ်ဖးဒိၣ်တထူၣ်န့ၣ်အခီၣ်ထံး, ဖဲအထွံၣ်တဒုန့ၣ်အပူၤဒီး အဖံအပူၤအဘၢၣ်စၢၤန့ၣ်လီၤနီၤ. ဝံၤလီၤန့ၣ် အဝဲသ့ၣ်မၤဘူၣ်မၤဘါထီၣ်ဝဲဒၣ် မၤဝဲဒၣ်တၢ်စးဒ်သိး အဝဲသ့ၣ်ပှၤသဝီဖိသ့ၣ်တဖၣ်န့ၣ် လုၢ်လၢ်ထူသနူအသိးန့ၣ်လီၤနီၤ. ဒီးစးထီၣ်ဖဲ တၢ်တနံၤန့ၣ်ဝံၤအလီၢ်ခံ ပှၤအါဒံအါဂၤန့ၣ်တဲဝဲဒၣ်န့ၣ်လီၤ. တဘျီလၢ်လၢ်ဖဲအဝဲသ့ၣ်မ့ၢ်လဲၤဝဲဒၣ်လၢ စီၤဘူၣ်ဂ့ၤဟံၣ်ကပၤ မ့ၢ်ဘၣ်ဝဲဒၣ်လၢလါသံလါပှဲၤအခါန့ၣ် ပှၤသဝီဖိသ့ၣ်တဖၣ်န့ၣ် ကထံၣ်ဝဲဒၣ်ဖုသးပှၢ်အိၣ်တဂၤ ကၠီၤဃာ်ဝဲဒၣ်ဒီးအနီၣ်ထိးဘိတဘိ ဒီးဟးဝဲဒၣ်လၢကျဲပူၤ ဒီးလၢအကပၤန့ၣ်အိၣ်ဝဲဒၣ်ဒီးထွံၣ်ဖးဝါတဒု ဒီးကလ့လိၤလ့ထီၣ်ဒီးပိာ်လိာ်သးခံ ဒီးအဝဲသ့ၣ်န့ၣ် ပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးပှၤတနီၤနီၤန့ၣ် တနာ်ဝဲဒၣ်ဘၣ်. ဒီးပျဲတုၤလါသံလါပှဲၤအခါန့ၣ် အဝဲသ့ၣ်န့ၣ်လဲၤဆီကွၢ်ဝဲဒၣ်ဒီးထံၣ်ဝဲဒၣ်နီၢ်ကီၢ်န့ၣ်လီၤ. လၢ ဖုဘူၣ်ဂ့ၤဒီးအထွံၣ်ဖးဝါန့ၣ် ဟးဝဲဒၣ်လၢ တခီဖးဒိၣ်တထူၣ်န့ၣ် အကပိာ်ကပၤဒီးဟးဝ့ၤဝီၤဝဲဒၣ်ဖဲန့ၣ်ဒီး အဝဲသ့ၣ်န့ၣ် ပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤ. ဒီးပူတယုၢ်ဒုးကတၢၢ်ကွံာ်ဒၣ်ဖဲအံၤန့ၣ်လီၤ. မၤသးဒ်လဲၣ် ကနၣ်မုာ်ယဲဧါ. နကနၣ်မ့ၢ်မုာ် ဒ်သိးဒီးခါဆူညါ ယကတဲအါထီၣ်ဝဲဒၣ်ပူယဲၢ်ကသ့အဂီၢ်, သးပ့ၤနီၣ်ဟ့ၣ်ဂံၢ်ဘါနကၠီ တဂၤတဆဲးဘၣ်ဆိနီၤ. ဒီးတကးဒံးဘၣ် ပှၤတဂၤလၢ်လၢ်လၢ မ့ၢ်တ subscribe ဝဲဒၣ်နကၠီ YouTube ဒံးဘၣ်န့ၣ် နမ့ၢ်ကနၣ်ဘၣ်ဝဲဒၣ်ပူတခါအံၤဒီး သးပ့ၤနီၣ် subscribe ဝဲဒၣ်နကၠီ YouTube ဘၣ်ဆိနီၤ. ဒ်သိးဒီးခါဆူညါနကၠီမ့ၢ်ပာ်လီၤဝဲဒၣ်တၢ်ဂီၤမူမ့ၢ်ဂ့ၤ တၢ်လ့ပျၢၤမ့ၢ်ဂ့ၤ နသုတတပျၢ်တဂ့ၤအဂီၢ်န့ၣ်လီၤနီၤ. ဒီးနမ့ၢ်အဲၣ်ဒိး ကနၣ်ဝဲဒၣ်ပူဒ်လဲၣ်ဂ့ၤဒ်လဲၣ်ဂ့ၤ, မ့တမ့ၢ်ဒီးခီပူကလဲၣ်တကလုာ်လဲၣ်, တၢ်အဲၣ်တၢ်ကွံအပူဧါ, ဖိၣ်ဃဲစီၤပၤဧါ, ပူတမံၤတမံၤဂ့ၤန့ၣ် န comment လီၤနတဲနကၠီဖဲအံၤသ့လီၤနီၤ. နကၠီဖဲက့ၤဖးဝဲဒၣ် နသု comment သ့ၣ်တဖၣ်န့ၣ်ဒီး နကၠီကဃုထၢထီၣ်ဒီးကမၤဝဲဒၣ်ပူလၢနသုအဂီၢ်န့ၣ်လီၤ. မ်ယွၤကဆိၣ်ဂ့ၤဘၣ်နသုကိးဂၤဒဲး, တၢ်ဘျုး.